ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိး ပုၢ်ဝဲၢ်နီၢ်ကၠီ ဒံမုၣ်ဒ့ခွါ မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤဒဲးတက့ၢ်န့ၣ် မ့ၢ်ဝဲဒၣ်ယတၢ်ဆၢဂ့ၤဆၢဝါသ့လီၤ. လီၤမၢ်ကဒီး တသီဖိလံ. အဃိသတးန့ၣ် ပၢၢ်ထီၣ်ကဒီးလံ. အဃိသတးန့ၣ် အဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဘျုးခါညါ, နာ်က့န့ၣ် တၢ်ဆၢကတီၢ်ဒုး ပတဲကဖုၣ်အကထီဒုးသ့ၣ်ညါဘၣ်. တၢ်တၢတၢတခါန့ၣ် ယအဲၣ်ဒိးတဲဝဲဒၣ်လၢ အလီၤနံၤက့ၤဒၣ်လီၤဟီၣ်က့ၤအဝဲ တရူးအသဲထံသ့ၣ်တဖၣ် အဲၣ်ဒိးကးဘၢကွံာ်အခီၣ်လီၤ. တရူးအသဲထံသ့ၣ်တဖၣ် အဲၣ်ဒိးကးဘၢကွံာ်အခီၣ်လီၤ. တၢ်ခံခါတခါ အဝဲ BGF အခိၣ်အနၢ်ဒိၣ်ထီသ့ၣ်တဖၣ် ပယီၤကထုးထီၣ်ကွံာ်အီၤလၢ အတၢ်ကရၢကရိအပူၤ, BGF ခိၣ်နၢ်ဒိၣ်ထီသ့ၣ်တဖၣ် ပယီၤကထုးထီၣ်ကွံာ်အီၤလၢအတၢ်ကရၢကရိအပူၤ, ဒီးဆူမဲာ်ညါတခါ အဝဲန့ၣ်ပယီၤစးထီၣ်ထၢကဒါကွံာ်ဝဲသုး, ဒီးအဝဲန့ၣ်ပှၤလၢအမၤတၢ်လၢတၢ်ကူၣ်ဘၣ်ကူၣ်သ့ကိးဂၤဒဲးန့ၣ် ကဘၣ်နုာ်လီၤပာ်ဖှိၣ်မၤသကိးဝဲဒၣ်ဒီးသုးန့ၣ်လီၤ. ဒီးဆူညါတခါ အဝဲ KIA မၤန့ၢ်ဝဲဒၣ် သံချပ်ကား အဝဲန့ၣ်ကါထါန့ၣ် နွံခိၣ်တၢ်ဂ့ၢ်တၢ်ကျိၤ ဒီးဒ်န့ၣ်အသိး ပယီၤန့ၣ် ဘၣ်မနုၤဃိလဲၣ် တဲဝဲဒၣ်လၢသးတၢ်ပၢၢ်ဆၢ တဘျီညါအံၤန့ၣ် ဘၣ်မနုၤဃိလၢအတၢ်အီၣ်မံၤလဲၣ်, ဘၣ်မနုၤဃိလၢအတၢ်လဲၤထီၣ်လဲၤထီလဲၣ်, ဘၣ်မနုၤဃိလၢအဝဲန့ၣ်တၢ်မၤနၢၤဖးဒိၣ်လဲၣ်န့ၣ် အဝဲတၢ်ကစီၣ်ဒ်ဒီးတၢ်ကစီၣ် အဂုၤအဂၤသ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ်တၢ်ကစီၣ်တခါလၢ ပှၤကိးဂၤဒဲးသ့ၣ်ညါလံ. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဖျါထီၣ်ကီးလီၤတံၢ်လီၤဆဲး ဒ်ပယီၤကွဲးဝဲဒၣ်အသိး တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢ People's Spring အပူၤ ဒီးခေတ်သစ် Media အပူၤန့ၣ် တၢ်ကွဲးလီၤစ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဒ်လဲၣ်န့ၣ် အဝဲတရူးမ့ၢ်နီၤ, ပကတဲလၢတရူးအသထ့, မ့ၢ်တဲလၢပှၤကညီကျိာ်န့ၣ် တရူးအသဲထံဖိ လၢအဟဲဟူးဂဲၤဝဲဒၣ်လၢ ပကတဲ မြဝတီ လၢအမၤဝဲဒၣ် လီၢ်ကစၢ်သ့ၣ်တဖၣ်န့ၣ် ဒီးခဲအံၤန့ၣ် အဝဲသ့ၣ်တဖၣ်န့ၣ် တအိၣ်လၢၤလၢ မြဝတီ ကၠီခဲ ရွှေကုက္ကို လၢၤဘၣ်. က့ၤသုးဝဲဒၣ်အသးဆူ အဝဲန့ၣ်န့ၣ် ဃိၣ်သၢဖျၢၣ် လၢဖဲယါသိဆူၣ်န့ၣ်လီၤ. ဒီးလၢက့ၤဃုထၢဝဲဒၣ် က့ၤကူၣ်တရံးဝဲဒၣ်ကျဲဒံးအဃိသတးန့ၣ်န့ၣ် ခဲအံၤန့ၣ် အဲၣ်ဒိးကးဘၢကွံာ်ဝဲဒၣ်အလီၢ်, ဒီးအဲၣ်ဒိးမၤဘၢကွံာ်ဝဲဒၣ်အလီၢ်, ဒ်သိးအဝဲန့ၣ်န့ၣ် ကန့ၢ်ဘၣ်က့ၤဝဲဒၣ်တၢ်လီၢ်, အခီပညီန့ၣ် ကန့ၢ်ဝဲဒၣ်တၢ်စံၣ်အိၣ်ကဒု, ဒီးကန့ၢ်ဘၣ်ဝဲဒၣ်တၢ်လၢ အလီၢ်ကဒၢအသးသ့သ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်လၢတၢ်လၢယအဲၣ်ဒိးတဲအီၤ ဒီးအဝဲသ့ၣ်တဖၣ်န့ၣ် စံးဝဲဒၣ်လၢအဝဲသ့ၣ်တဖၣ်န့ၣ် ဃုထီၣ်ဝဲဒၣ်ကျဲ, ဒီးခီဖျိလၢကျိာ်နၢၤစ့နၢၤအဃိသတးဒီး အဝဲန့ၣ်ဘၣ်စံၣ်အိၣ်ကဒု ဘၣ်အိၣ်ခူသူၣ်ဝဲဒၣ် မ့ၢ်ပှၤပာ်ခူသူၣ်သးဆူအံၤဆူဘၣ် ပှၤလၢအမၤကဲဝဲဒၣ်ခိၣ်နၢ်ဒိၣ်ဖးဒိၣ်ဖးထီသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး မ့မ့ၢ်ဘၣ်ဖုးဒ်န့ၣ်သၢပျၢၤန့ၣ် အဝဲသ့ၣ်တဖၣ်န့ၣ် တရူးအထံဖိကီၢ်ဖိ ဒီးပှၤဂုၤပှၤဂၤ အထံဖိကီၢ်ဖိလၢ အဝဲန့ၣ်ပကတဲလၢ အကျိာ်တအိၣ်စ့တအိၣ် ဒီးအဘၣ်မၤအီၣ်ဝဲဒၣ်တၢ်လၢတနံၤဂီၢ်တနံၤဂီၢ်သ့ၣ်တဖၣ်န့ၣ်ဒီး အဝဲ ခီပညီန့ၣ် အဝဲသ့ၣ်တဖၣ်န့ၣ် ခီပညီကစးထီၣ်ဝဲလၢအလီၢ် ဒီးကမၤဖျါထီၣ်ဝဲအလီၢ် ဒီးကစံးဝဲဒၣ်လၢပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤလံၣ်အီၣ်လီအီၣ်တၢ် ဒီးပှၤမၤဝဲဒၣ် casino gambling သ့ၣ်တဖၣ်န့ၣ်လီၤန့ၣ် အဝဲတၢ်ကတိၤပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်မၤဝဲအံၤန့ၣ် မ့ၢ်ဒၣ်လၢ အဝဲန့ၣ်ပှၤဒိၣ်ကျိာ်ဒိၣ်စ့အတၢ်မၤ တရူးလၢအဝဲန့ၣ်ပှၤကျိာ်အိၣ်စ့အိၣ် ပကတဲလၢပှၤသဲထံသ့ၣ်တဖၣ်န့ၣ် အဃိသတးန့ၣ်ဒီး အဝဲသ့ၣ်တဖၣ်အံၤန့ၣ် ခီဖျိလၢကျိာ်နၢၤစ့နၢၤအဃိသတးဒီး ကမၤလီၤဘံၣ်လီၤဘၢကွံာ်ဝဲဒၣ် တၢ်မၤလၢအမၤဝဲသ့ၣ်တဖၣ် ဒီးကဆီၣ်တံၢ်မၤနၢၤဝဲဒၣ် ကလုာ်ဒူၣ်ဖိလၢအအိၣ်ဝဲဒၣ်လၢအဟီၣ်ကဝီၤသ့ၣ်တဖၣ်န့ၣ်လီၤ. ဒီးအဝဲန့ၣ်န့ၣ် တကးဒံးဘၣ်န့ၣ် အဝဲ ပကတဲပှၤထံဂုၤကီၢ်ဂၤဒၣ်လဲာ်တနီၤနီၤလၢအဝဲန့ၣ် ပကတဲတမ့ၢ်ဝဲဒၣ်သဲထံ ပှၤကညီလၢယီၢ်ဂ့ၢ်ယီၢ်ကွီ ဒ်သိးလၢစ့တအိၣ်ဒီးတမံၤက့ဘၣ် စ့အိၣ်ဒီးတမံၤက့ဘၣ် သ့ၣ်တဖၣ်န့ၣ် အဝဲကဟ့ၣ်ဝဲဒၣ်အီၤ ခီပညီကမၤဖျါထီၣ်ဝဲဒၣ်အမံၤအသၣ်န့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤဝဲန့ၣ်န့ၣ်မ့ၢ်ဒၣ်သဝီဖိတဂၤလၢ အဝဲထံၣ်ဝဲ ဒီးအိၣ်ဘၣ်လၢဟီၣ်ကဝီၤ ဒီးသ့ၣ်ညါဝဲဒၣ်တၢ်အိၣ်သးသ့ၣ်တဖၣ်ခဲလၢာ် ဒ်အံၤအဃိသတးန့ၣ်န့ၣ် အဝဲပာ်ဖျါထီၣ်ဝဲဒၣ် တၢ်အိၣ်သးဝဲဒ်အံၤ, လၢခီပညီန့ၣ် ပှၤသ့ၣ်တဖၣ်န့ၣ် ဃ့ၢ်ပူၤဖျဲးအသးလံ, ဒီးဝဲဘၢကွံာ်ဝဲဒၣ်အခီၣ်လီၢ်, ဒီးပာ်ဘၢကွံာ်ဝဲဒၣ်အခီၣ်လီၢ်, ဒ်သိးလၢအဝဲန့ၣ်န့ၣ် ပှၤသုတသ့ၣ်ညါ, ပှၤသုတထံၣ်အီၤ လၢအမ့ၢ်ဝဲဒၣ်ပှၤမၤတၢ်သ့ၣ်တဖၣ်န့ၣ်လီၤန့ၣ်, အဝဲမ့ၢ်တၢ်တခါလၢ ယအဲၣ်ဒိးပာ်ဖျါ ဒီးယအဲၣ်ဒိးတဲဖျါထီၣ်က့ၤဝဲဒၣ်လၢတၢ်ကစီၣ်အပူၤန့ၣ်လီၤ. ဒီးဆူမဲာ်ညါန့ၣ် ကွဲးစ့ၢ်ကီးဝဲဒၣ်ဒ်အံၤ, တၢ်ဂ့ၢ်တၢ်ကျိၤန့ၣ် ပှၤကိးဂၤဒဲးသ့ၣ်ညါလီၤ. ဘၣ်ဃးလၢအဝဲန့ၣ်န့ၣ် ထံကီၢ် ပကတဲလဲၣ်န့ၣ် ထံကီၢ် ယဲၢ်ဘ့ၣ်ဃုဘ့ၣ် လၢအအဲၣ်ဒိးဝဲဒၣ်လၢ ခီပညီန့ၣ် ကရှဲပျီကွံာ်ဝဲဒၣ် အဝဲန့ၣ် ပှၤမၤလံၣ်အီၣ်လီအီၣ်တၢ် ဒီးကရှဲပျီကွံာ်ဝဲဒၣ်ပှၤလဲၤထီၣ်က့ၤလီၤသ့ၣ်တဖၣ်အံၤ ဒီးကရှဲပျီကွံာ်ဝဲဒၣ် ပှၤလၢအ ပကတဲပှၤလၢအ မၤလံၣ်မၤလီတၢ်သ့ၣ်တဖၣ်န့ၣ် ကပာ်ဖှိၣ်လိာ်သးထံကီၢ်ဃုဘ့ၣ်န့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး တၢ်ကစီၣ်ဟးထီၣ်ဝဲန့ၣ်န့ၣ် မ့ၢ်တၢ်တခါလၢအဟ့ၣ်ဂံၢ်ဟ့ၣ်ဘါဝဲဒၣ်ပယီၤလိၤလိၤ, ဒီးပယီၤန့ၣ် မ့ၢ်ဝဲဒၣ် ပှၤတဖုလၢအဝဲန့ၣ်န့ၣ် အဲၣ်ဒိးမၤဟးဂီၤကွံာ်ဝဲဒၣ် ခီပညီအဲၣ်ဒိးပၢဝဲဒၣ် အ့ရှါဟါဝ့ကျဲမုၢ်ခိၣ်အဃိသတးဒီး အဝဲန့ၣ်ဃုထီၣ်ဝဲဒၣ်ကျဲဒ်န့ၣ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်နီၢ်နီၢ်တခီန့ၣ် ထံကီၢ်လၢအအဲၣ်ဒိးမ့ၢ်မၤဟးဂီၤဝဲဒၣ် သိပကတဲလၢယိၤမ့ၢ်ဂ့ၤ, အဝဲန့ၣ်န့ၣ် Cambodia မ့ၢ်ဂ့ၤ, အဝဲန့ၣ်န့ၣ် မလေးရှားမ့ၢ်ဂ့ၤ, ထံကီၢ်လၢအဝဲပကတဲ မဲခီၣ် ထံကီၢ်လူၢ်ဆူၣ်ယ့ မဲခီၣ်လူၢ်ဆူၣ်ယ့ မဲခီၣ်အတၢ်ဘံၣ်တၢ်ဘၢ ဟီၣ်ကဝီၤတၢ်ဘံၣ်တၢ်ဘၢသ့ၣ်တဖၣ်န့ၣ် မ့ၢ်အဲၣ်ဒိးဘၣ်ဖုးလၢပှၤကဖီၣ်န့ၢ်သါ ပှၤကမၤန့ၢ်သါဒ်န့ၣ်ဟီန့ၣ် နီၢ်နီၢ်ကျဲလၢအဂ့ၤကတၢၢ်တဘူန့ၣ် ကြၢးလၢအဝဲသ့ၣ်တဖၣ်န့ၣ် ခီပညီကြၢးလၢအဝဲသ့ၣ်တဖၣ်န့ၣ် ကဘၣ်ပာ်ဖှိၣ်မၤသကိးဒီးဒ်သိး PDF မ့ၢ်ဂ့ၤ, အဝဲန့ၣ်ကဘၣ်ပာ်ဖှိၣ်မၤသကိးဒီး အဝဲန့ၣ်န့ၣ် KNLA မ့ၢ်ဂ့ၤ, KNU မ့ၢ်ဂ့ၤန့ၣ် အဝဲ KNU ပှၤဘၣ်မူဘၣ်ဒါစံးဝဲဒၣ်ဒ်န့ၣ်လီၤ. ဒီးပကွၢ်န့ၣ်ရှဲရှဲဖိလီၤ. နာ်က့န့ၣ် တၢ်လၢတၢ်အီၣ်ဆီတၢ်ပိာ်ကျဲန့ၣ် အတဒုဃီလီၤ. ဘၣ်မနုၤဃိပတဲဒ်န့ၣ်လဲၣ်န့ၣ် ဖဲလၢနအီၣ်ဖုၣ်တၢ်အဆၢကတီၢ်ဒီး နစ့ဟါမၢ်ဆၢကတီၢ် နမ့ၢ်လဲၤကးက့ၤနစ့လၢပှၤအီၣ်ဖုၣ်န့ၣ်တဂၤန့ၣ် တမ့ၢ်လၢနဃုအီၤကဘၣ်ဘၣ်, ဒီးတမ့ၢ်လၢအတဲနၤထီထါကသ့ဘၣ်, ဒီးတမ့ၢ်လၢအမၤစၢၤနၤတုၤလီၤထီၣ်ဘးန့ၣ် တမၤဝဲဘၣ်န့ၣ် အဝဲန့ၣ်ပှၤကိးဂၤဒဲးန့ၣ် အသ့ၣ်ညါဝဲ, ပှၤကိးဂၤဒဲးန့ၣ် တယါဝဲဘၣ်, ဒီးပှၤကိးဂၤဒဲးန့ၣ် အဝဲတယၢၤဝဲဒၣ်သ့လီၤမး. အဃိသတးန့ၣ်ဒီးခဲအံၤန့ၣ် ပယီၤခီန့ၣ်မ့ၢ်ဝဲဒၣ်ပှၤတဖုလၢအမၤဝဲဒၣ်တၢ်မၤဝဲန့ၣ်, ဒီးယိၤစ့ၢ်ကီးန့ၣ်ကပာ်ဃုာ်တနီၤ, ဒီးအဝဲန့ၣ်န့ၣ် ပကတဲလၢ BGF န့ၣ်ကပာ်ဃုာ်ဃီလၢအဘျဲၣ်အစဲး, ဒ်သိးလီၤလၢတၢ်ကၠိနၤ ဒ်သိးထိလဲၤလီၤဟီၣ်ခိၣ်အမံၤ, အဝဲန့ၣ်န့ၣ်ကန့ၢ်ဝဲဒၣ် တၢ်ဘျုးတၢ်ဖှိၣ်တကဲတမှဲလီၤ အမျးကယၤလၢ်စှၤလီၤမးနီၤ. အဃိသတးန့ၣ်န့ၣ် နာ်က့န့ၣ် ပှၤလၢအမၤတၢ်ဟီန့ၣ် အဒိၣ်ကတၢၢ်န့ၣ်မ့ၢ်ဒၣ်တရူး ဒီးပယီၤဒီးယိၤလီၤန့ၣ်န့ၣ် ပတဲသ့တဲဘၣ်လီၤ. အဝဲန့ၣ်ဃီဒီး မ့ၢ်တၢ်တခါလၢပကြၢးသ့ၣ်ညါ ဒီးပကြၢးပာ်သူၣ်ပာ်သးန့ၣ်လီၤ. မ့မ့ၢ်ပှၤကညီသ့ၣ်တဖၣ်န့ၣ် DKBA မ့ၢ်ဂ့ၤ, PC မ့ၢ်ဂ့ၤ, KNU မ့ၢ်ဂ့ၤ, KNLA မ့ၢ်ဂ့ၤန့ၣ် တနီၤနီၤဒ်ဘျါစဲကအိၣ်ဒၣ်ကယဲၢ်, နာ်က့န့ၣ်မ့ၢ်ဒၣ်တၢ်ဘျဲၣ်တၢ်စဲး မ့ၢ်ဒၣ်တၢ်လီၤဆှံဒီဒ့ မ့မ့ၢ်တၢ်ဒီတုၤဒီး ကအိၣ်တ့ၢ်ဒၣ်အမဲာ်တဘိ, မ့ၢ်တခီန့ၣ်အနၢ်တခီ န့ၣ်လီၤ. နာ်က့ဟီဒီး အီၣ်ဒိၣ်နၢပကျၢၤ အီၣ်ဆံးနၢပကျၢၤဒီး ကနၢဃုာ်ဝဲခဲလၢာ်, အဝဲန့ၣ်ဒီးမ့ၢ်တၢ်တခါလၢပကြၢးပာ်သူၣ်ပာ်သး အဃိသတးန့ၣ်ဒီး မ့မ့ၢ်နီၢ်ကီၢ်လၢအအဲၣ်ဒိးရှဲဝဲဒၣ် တၢ်မၤဝဲန့ၣ်လီၤတံၢ်လီၤဆဲးန့ၣ် ကြၢးလၢအဝဲသ့ၣ်တဖၣ်န့ၣ် ကြၢးပာ်ဖှိၣ်မၤသကိးဝဲဒၣ်ဒီး အဝဲကလုာ်ဒူၣ်ဖိလၢအဒုးတၢ်တခီ မ့ၢ်လဲၤပာ်ဖှိၣ်မၤသကိးလီၤလၢပှၤတၢ်ဖီခိၣ်န့ၣ် တၢ်အီၣ်ဆီတၢ်ပိာ်ကျဲတဒုဃီလီၤန့ၣ် ပအဲၣ်ဒိးတဲန့ၣ်လီၤ. ဒီးဆူမဲာ်ညါတခါန့ၣ် အဝဲကအဲၣ်ဒိးတဲလၢအဝဲ ပယီၤန့ၣ် အဝဲတဲဒၣ်လၢ DKBA အခိၣ်အနၢ် ဒီး BGF အခိၣ်အနၢ်လၢ တၢ်ကဘၣ်ဖျိးက့ၤအီၤန့ၣ် အဝဲ လၢအဝဲန့ၣ် ပကတဲလၢပယီၤအတၢ်ဆၢတဲာ်သ့ၣ်တဖၣ်န့ၣ်အိၣ်လီၤ. တၢ်ကစီၣ်အဝဲန့ၣ်ခီန့ၣ်န့ၣ် ယဟံးန့ၢ်အီၤလၢ အဝဲန့ၣ်န့ၣ် ပယီၤအ Telegram အပူၤလီၤ. ဘၣ်ထဲလဲၣ်တဘၣ်ထဲလဲၣ်ဒီး အဝဲန့ၣ်န့ၣ် မ့ၢ်တၢ်တခါလၢ ယတဲဖျါထီၣ်အဝဲသ့ၣ်တဖၣ်အသဘောထားအတၢ်ပာ်သးန့ၣ်လီၤ. အဝဲကွဲးလီၤဝဲဒၣ်ဒ်လဲၣ်န့ၣ် ပယီၤလီၤဆီဒၣ်လၢ BGF အသုးခိၣ်, လီၤဆီဒၣ်လၢအဝဲန့ၣ် သုးခိၣ်ဖးဒိၣ် သုးခိၣ်ဆံသူ, သုးခိၣ်ဖးဒိၣ် သုးခိၣ်တ့ၢ်ဝ့, ဒီးပကတဲလၢအဝဲန့ၣ် သုးခိၣ်မီၤသိၣ်, ဒီးမ့မ့ၢ် DKBA န့ၣ်န့ၣ် အဝဲသုးခိၣ်အ့ၣ်ဝါ, အဝဲန့ၣ်ဒီးသုးခိၣ် ပကတဲလၢသုးခိၣ်စဲကၠီၤလါမ့ၢ်နီၤ, ပှၤသ့ၣ်တဖၣ်န့ၣ်န့ၣ် ကြၢးလၢအဝဲန့ၣ်န့ၣ် အဝဲ လၢ နိုင်ငံတော်အကြီးအကဲ သ့ၣ်တဖၣ်ကဘၣ်ထုးထီၣ်တၢ်ကလုၢ်လၢ ပှၤကဘၣ်ဖၠူကွံာ်အလီၢ်အလၤ, ဒီးပှၤကဘၣ်ပာ်က့ၤအီၤဒ်ကမျၢၢ်အသိးန့ၣ်လီၤ. ဒီး BGF ခီန့ၣ် အိၣ်လၢတၢ်ဖီလာ်သ့ၣ်တဖၣ်န့ၣ် တၢ်ကစံယိအီၤ, ဒီးကဘၣ်က့ၤကဲထီၣ်ဝဲဒၣ်လၢ BGF န့ၣ်လီၤ. ဘၣ်ဆၣ်နာ်က့န့ၣ် မ့မ့ၢ်လၢ လီၤဆီဒၣ်တၢ်လၢအဝဲန့ၣ် DKBA လၢအတၢ်ဖီခိၣ်ဒ်ယယၢၤထီၣ်အသိးမ့ၢ်ဂ့ၤ, ဒီး BGF ခိၣ်နၢ်ဖးဒိၣ်ဒ်သိးယယၢၤထီၣ်အသိးမ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ်န့ၣ် တဲဝဲဒၣ်လၢအမ့ၢ်ဝဲဒၣ်ပှၤသ့ၣ်တဖၣ်လၢအတတုၤလီၤထီၣ်ဘး, ဒီးမ့ၢ်ဝဲဒၣ်ပှၤသ့ၣ်တဖၣ်လၢ ပကတဲလၢအဝဲန့ၣ်န့ၣ် တပိာ်ထွဲဝဲဒၣ် အဝဲန့ၣ်တၢ်သိၣ်တၢ်သီတၢ်ဘျၢဖးဒိၣ်လၢအဝဲန့ၣ်န့ၣ် ပကတဲလၢ တၢ်မဒီၣ်ပာ်လီၤဘၣ်. အဃိသတးန့ၣ် ကြၢးလၢတၢ်ထုးထီၣ်ကွံာ်အီၤ, ဒီးတၢ်ကဘၣ်ထုးထီၣ်ကွံာ်အီၤန့ၣ်လီၤ. ဒီးဆူမဲာ်ညါန့ၣ် ကွဲးစ့ၢ်ကီးဝဲဒၣ်လၢ ပှၤသ့ၣ်တဖၣ်န့ၣ်န့ၣ် အဝဲန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ် ဒီးန့ၢ်ဘၣ်ဝဲဒၣ် ပကတဲ profit မ့ၢ်နီၤ, benefit န့ၢ်ဘၣ်ဝဲဒၣ်တၢ်န့ၢ်ထိၣ် ခီပညီတၢ်ထိၣ်နၢ်မ့ၢ်နီၤ, တၢ်ထိၣ်နၢ်သ့ၣ်တဖၣ်န့ၣ် အါဒိၣ်န့ၢ်ဒံး အဝဲန့ၣ်န့ၣ် ခိၣ်နၢ်ဂၤလၢတၢ်ဖီလာ်သ့ၣ်တဖၣ်, ဒီးန့ၢ်ဘၣ်ဝဲဒၣ်အါဒိၣ်န့ၢ်ဒံး အဝဲန့ၣ်န့ၣ် န့ၢ်ဘၣ်ဝဲဒၣ်အါဒိၣ်န့ၢ်ဒံး ပှၤလၢအမၤတၢ်ဖိသ့ၣ်တဖၣ်န့ၣ်လီၤန့ၣ် စံးဝဲဒၣ်ဒ်န့ၣ်. အဃိသတးန့ၣ် ကြၢးလၢအဝဲန့ၣ်န့ၣ် တၢ်ဖီၣ်အီၤ ဒီးတၢ်ဒုးဟးထီၣ်ကွံာ်လၢအလီၢ်လၤ ဒီးတၢ်ကဘၣ်ကရၢကရိဒီး BGF လၢအသီန့ၣ်လီၤန့ၣ် အဝဲပယီၤ Telegram ကွဲးဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢအဝဲန့ၣ်န့ၣ် ယအဲၣ်ဒိးတဲဝဲဒၣ်ဆူမဲာ်ညါတခါန့ၣ် တၢ်မနုၤလဲၣ်န့ၣ် အဝဲကဆ့ၣ်မၤန့ၢ်ဝဲဒၣ် ပယီၤအသုးကါန့ၣ်နွံခိၣ်, ပယီၤသုးကါန့ၣ်နွံခိၣ်န့ၣ် သုးခိၣ် KIA အပှၤကတိၤတၢ်ပၢ KIA အပှၤကတိၤတၢ်ပၢ ကဆ့ၣ်အပှၤကတိၤတၢ်ပၢမ့ၢ်နီၤ, အဝဲလၢနီၢ်ဘူၣ်န့ၣ် ပာ်ပနီၣ်ဝဲလီၤန့ၣ် အဝဲတၢ်ကစီၣ်ဖျါဝဲလီၤ. တၢ်ကစီၣ်န့ၣ်ဟဲကဲထီၣ်အသးန့ၣ်ဖဲလဲၣ်န့ၣ် တၢ်ကစီၣ်န့ၣ်ဟဲကဲပယီၤ Telegram ဒီးကွဲးဝဲ, ဒီးလၢ ခေတ်သစ် Media ဒီးကွဲးဝဲစ့ၢ်ကီးန့ၣ်လီၤ. ဖဲလၢအဝဲန့ၣ်န့ၣ် ပှၤနုာ်လီၤဒုးဝဲဒၣ်ဗန်းမော်အဆၢကတီၢ်န့ၣ်, နုာ်လီၤဒုးဝဲဒၣ်ဗန်းမော်အဆၢကတီၢ်န့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် ဘၣ်ဂုၤဂၤခံဂုၤဂၤအသးတဆီတဆီ, ဒီးအဝဲန့ၣ်န့ၣ် ဂုၤဂၤအသးတဆီတဆီဒီးအဝဲန့ၣ်န့ၣ် ပာ်တ့ၢ်ဝဲဒၣ်, ခီပညီန့ၣ် ထံဝဲတန့ၢ်တသ့လၢၤဘၣ်အဃိသတးန့ၣ်န့ၣ် အဝဲန့ၣ်န့ၣ် အကါ ပကတဲလၢအကါထးန့ၣ်နွံခိၣ်န့ၣ် အဝဲ ဖဲဗန်းမော်န့ၣ် အဝဲ KIA KIO မၤန့ၢ်ဝဲဒၣ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဘၣ်ဆၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲန့ၣ်န့ၣ် တၢ်ကစီၣ်တခါန့ၣ် လီၤတံၢ်ဧါတလီၤတံၢ်ဧါန့ၣ် ပသ့ၣ်ညါဘၣ်သ့ခီဖျိလၢအဝဲန့ၣ်န့ၣ် သုးခိၣ်ကျၢၢ်, သုးခိၣ်ကျၢၢ်မ့ၢ်ပှၤကတိၤတၢ်ပၢမ့ၢ်နီၤ, အဝဲန့ၣ်န့ၣ် ကဆ့ၣ်အပှၤကတိၤတၢ်ပၢ နီၢ်ဘူၣ် ပာ်ဖျါထီၣ်ဝဲဒၣ်, ဒီးအဝဲအၢၣ်လီၤအီလီၤဝဲဒၣ် တူၢ်လိာ်ဝဲဒၣ်လၢ တၢ်ဝဲအံၤန့ၣ် မ့ၢ်ဝဲဒၣ်တၢ်တခါလၢ ခီပညီန့ၣ် မ့ၢ်ဝဲဒၣ်တၢ်တခါလၢအလီၤတံၢ်လီၤဆဲး, ဒီးအဝဲန့ၣ်ပာ်ဂၢၢ်ပာ်ကျၢၤဝဲဒၣ်လံန့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲဝဲဒၣ်လၢ ပယီၤန့ၣ်တဲဝဲဒၣ်လၢသးတၢ်မၤနၢၤ လၢအဝဲန့ၣ်ဒ်သိးလၢ ပကတဲလၢ ဖဲခိၣ် မိၢ်ဘဲမ့ၢ်ဂ့ၤ, ဒီးတၢ်လီၢ်အဂုၤအဂၤအါမးန့ၣ်မ့ၢ်ဂ့ၤန့ၣ် အဝဲန့ၢ်ဘၣ်က့ၤအတၢ်လီၢ်တၢ်ကျဲ, ဒီးအန့ၣ်န့ၣ် န့ၢ်ဘၣ်က့ၤဝဲဒၣ်တၢ်လၢအသးလီဝဲသ့ၣ်တဖၣ်န့ၣ် အါအါဂီၢ်ဂီၢ်န့ၣ် လၢမနုၤအဃိလဲၣ်န့ၣ် တၢ်ကစီၣ်ဝဲန့ၣ်န့ၣ် ယဟံးန့ၢ်လၢပယီၤ Telegram ပူၤ, ဒီး တၢ်ကစီၣ်န့ၣ်ကွဲးလီၤဒၣ်လဲာ်န့ၣ် ပယီၤအသုးန့ၣ် စးထီၣ်ဖဲလၢအရှုံးကွံာ်ဝဲဒၣ်တဆီတဆီဘၣ်ဆၣ်နာ်က့န့ၣ် လီၤဆီဒၣ်လၢ မိၢ်ဘဲဖဲခိၣ်န့ၣ် စံးဝဲဒၣ်လၢ အဝဲန့ၣ်ပယီၤအသုးန့ၣ် န့ၢ်ဘၣ်က့ၤဝဲဒၣ်တၢ်လီၢ်တၢ်ကျဲခဲလၢာ်လံန့ၣ် အဝဲကွဲးဖျါထီၣ်ဒၣ်လၢ Telegram ပူၤန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် တၢ်လၢတၢ်ဂ့ၢ်ပိာ်ထွဲဒၣ်ခံန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် သးတၢ်ပီးတၢ်လီ ဒီးသးတၢ်စုကဝဲၤသ့ၣ်တဖၣ်ဒုးသးသူအပတီၢ်ထီဒီးန့ၣ် ခီဖျိလၢသးသူဝဲဒၣ် drone ခီပညီန့ၣ် UAV အ drone အဃိသတးန့ၣ်ဒီး အဝဲန့ၣ်ပထံၣ်ဘၣ်လၢ သးတၢ်မၤနၢၤန့ၣ်အိၣ်ဝဲဒၣ်ဖးအါညါန့ၣ်လီၤ. ဒီးလၢတၢ်ဂ့ၢ်တခါန့ၣ်အဃိဒီး ပသ့ၣ်ညါဘၣ်လီၤ. ဒ်သိးလၢသုးက့သၢတပၤစ့ၢ်ကီးန့ၣ် အဝဲ ခီပညီသုးက့သၢတပၤစ့ၢ်ကီးန့ၣ် အဝဲပယီၤအတၢ်ဟူးတၢ်ဂဲၤ ပကတဲသုးက့သၢတပၤစ့ၢ်ကီးန့ၣ် အဝဲပယီၤတၢ်ဟူးတၢ်ဂဲၤ အိၣ်ထီၣ်န့ၣ် ပသ့ၣ်ညါဘၣ်ဒ်သိးလၢ သဝီပူၤဒ်သိးလၢအဝဲပရဲလိာ်ကျိမုၢ်ထီၣ်မ့ၢ်ဂ့ၤ မုၢ်နုာ်မ့ၢ်ဂ့ၤ ပရဲလိာ်ကျိကလံၤထံးမ့ၢ်ဂ့ၤ ကလံၤစိးမ့ၢ်ဂ့ၤ သ့ၣ်တဖၣ်ခဲလၢာ်န့ၣ် ဘၣ်မနုၤဃိလၢပယီၤသ့ၣ်တဖၣ်န့ၣ် အဝဲမၤန့ၢ်ဝဲဒၣ်တၢ်လီၢ်တၢ်ကျဲအါမးလဲၣ်န့ၣ် အဝဲန့ၣ်န့ၣ် ခီဖျိလၢ အဝဲန့ၣ်န့ၣ် ပှၤဒူဖိသဝီဖိသ့ၣ်တဖၣ်သံအါမးန့ၣ် ခီဖျိလၢမနုၤဃိလဲၣ်န့ၣ် အဝဲသ့ၣ်တဖၣ်န့ၣ် သူဝဲဒၣ် အဝဲန့ၣ်န့ၣ်သ့ၣ်တဖၣ်န့ၣ် သူဝဲဒၣ် UAV အ drone န့ၣ်လီၤ. က့ၤထီၣ် drone ဝံၤဒီး ကၠိၣ်ဃုာ်ဒီးကျိချံတဘျီဃီ ဒီးအဝဲန့ၣ်န့ၣ် ပထံၣ်ဘၣ်လၢ အဝဲခးဝဲဒၣ်တၢ်န့ၣ် တဲဝဲဒၣ်လၢ ပှၤတၢ်ပၢၢ်ဆၢဖိသ့ၣ်တဖၣ် အဝဲကွဲးလီၤနီၤ ပှၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် ဘၣ်သံဘၣ်ပှၢ် ဒီးဘၣ်ဒိဘၣ်ထံးဝဲဒၣ်အါအါဂီၢ်ဂီၢ်လီၤန့ၣ် အဝဲအ Telegram ကွဲးပာ်ဖျါထီၣ်ဝဲဒၣ်လၢ တၢ်ကစီၣ်အပူၤ ဒ်န့ၣ်န့ၣ်လီၤ. ဒီးဒ်န့ၣ်အသိးလီၤ. အဝဲန့ၣ်န့ၣ် လၢအဝဲန့ၣ်န့ၣ် စံးဝဲဒၣ်လၢ စ့ယီၤမ့ၢ်နီၤ တရူးဂဲၤလိာ်ကွဲဝဲဒၣ်လၢအဝဲန့ၣ်စ့ယီၤ ဘၣ်ဃးလၢကနုာ်လီၤဒုးန့ၢ်က့ၤဝဲဒၣ် ဒ်သိးအၡါဟးဝ့ကျဲန့ၣ် စံးဝဲဒၣ်လၢတရူးသ့ၣ်တဖၣ်န့ၣ် ဆှၢန့ၢ်အီၤဝဲသ့ၣ်တဖၣ်န့ၣ် တၢ်ပီးတၢ်လီ ဒီးပာ်ဖှိၣ်လိာ်အသးဒီး တၢ်မဒီ ဒီးထံဂုၤကီၢ်ဂၤဒ်သိးပကတဲလၢ မဲဆီ ယိၤသ့ၣ်တဖၣ် အဃိသတးန့ၣ်ဒီး အဝဲန့ၣ်န့ၣ် တၢ်မၤဒီး ဆူမဲာ်ညါန့ၣ် စံးဝဲဒၣ်လၢကလဲၤလီၤ. ပှၤလၢအကခီၣ်ပ့ၤအသးသ့ၣ်တဖၣ်န့ၣ် ကမ့ၢ်ဝဲဒၣ် ပကတဲလၢ Cobra မ့ၢ်ဂ့ၤ, သုးက့ဃုအပှၤမ့ၢ်ဂ့ၤ, သုးက့နွံအပှၤမ့ၢ်ဂ့ၤန့ၣ် အဝဲန့ၣ်န့ၣ် ကမ့ၢ်ဝဲဒၣ်တၢ်တခါလၢ အဝဲန့ၣ် ကတဂၢၢ်ဝဲဒၣ်တပှၢ်တၢၢ်လီၤ. ဒီးကဘၣ်ရှုံးဝဲတဲဝဲဒၣ်ဟီန့ၣ် နကီန့ၣ် တၢ်ပီးတၢ်လီလၢသးကသူအီၤန့ၣ် အပတီၢ်ထီကတၢၢ်န့ၣ် ကမ့ၢ်ဒၣ် UAV အ drone ဃီန့ၣ် မ့ၢ်ဝဲဒၣ်တၢ်တခါလၢ အပတီၢ်ထီဘး ဒီးမ့ၢ်ဝဲဒၣ်တၢ်တခါလၢအရှဲလွံၢ်ဝဲဒၣ် အဝဲန့ၣ်န့ၣ် ခီပညီန့ၣ် ခီပညီ ဆံလံဝဲဒၣ်ကန့ၢ်အဂီၢ်န့ၣ် မ့ၢ်ဝဲဒၣ် UAV အ drone န့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢအဝဲသ့ၣ်တဖၣ်န့ၣ် စံးဝဲဒၣ်လၢ ခဲအံၤန့ၣ် အဝဲမ့ၢ်ကွဲးဖျါဆံးယဲၢ်တၢ်မနုၤအဒုးသ့ၣ်ညါဘၣ်. စံးဝဲဒၣ်လၢပယီၤအသုးလၢ sorry အဝဲန့ၣ်န့ၣ် PDF သုးမ့ၢ်ဂ့ၤ, CDM မ့ၢ်ဂ့ၤ, ကယဲၢ်မ့ၢ်ပှၤလၢအအိၣ်ဝဲဒၣ်လၢ မဲဆီးသ့ၣ်တဖၣ်န့ၣ် မဲဆီးမ့ၢ်ဂ့ၤ ယိၤကီၢ်တပူၤလၢ်လၢ်မ့ၢ်ဂ့ၤန့ၣ် ခဲအံၤန့ၣ် ယိၤန့ၣ် ခီဖျိလၢ အဝဲန့ၣ်န့ၣ် တဲတကိးဒၣ်လၢ G2G တဲတကိးဒၣ်ဒီး ကီၢ်ပယီၤ အဃိသတးန့ၣ်န့ၣ် အဝဲန့ၣ်ကဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် ဒီးကဆှၢက့ၤဝဲဒၣ်ဆူ ကီၢ်ပယီၤခဲလၢာ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်, ဒီးအဝဲလၢပထံၣ်ဘၣ်လၢ Telegram ပူၤ ကွဲးအဘူးကတၢၢ်န့ၣ် မဲဆီးန့ၣ် တၢ်ကစးထီၣ်ဖီၣ်ဝဲဒၣ် အဝဲန့ၣ်န့ၣ် ပယီၤ ခီပညီန့ၣ် CDM ဒီး PDF လၢအအိၣ်ကဒုဝဲဒၣ်လၢယိၤကီၢ် ဒီးပှၤလၢတအိၣ်ဒီး documentation သ့ၣ်တဖၣ်လီၤတံၢ်လီၤဆဲးန့ၣ် စံးဝဲဒၣ်လၢ တၢ်ကဖီၣ်အီၤ ဒီးတၢ်ကဆှၢက့ၤအီၤဆူ အဝဲန့ၣ်ကီၢ်ပယီၤ မ့ၢ်တဲလိၤလိၤညါန့ၣ် ကဆှၢဝဲဒၣ်ဆူ အဘၣ်ဘၣ်ကံမ့ၢ်အီၤလဲၣ်အအိၣ်န့ၣ်နီၤ လၢအဝဲကွဲးအပိာ်စၢ်ဟီန့ၣ် အဝဲန့ၣ်ဒီးမ့ၢ်တၢ်တခါလၢ ဘၣ်ဆိကမိၣ်သကိးန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်တခါ ယတဲကိးလၢခီၣ်ထံးန့ၣ် ဝံၤလံ. နာ်က့န့ၣ် ယတတဲဘၣ်ဒံးဘၣ်, ယတဲဟီန့ၣ် အခိၣ်တီန့ၣ် ယတဲဆိထီၣ်န့ၣ် လီၤလၢအဖိန့ၣ် ယတတဲဘၣ်ဒံးဘၣ်. တၢ်ကစီၣ်န့ၣ်ဒ်လဲၣ်န့ၣ် ယအဲၣ်ဒိးတဲလၢအဝဲန့ၣ်န့ၣ် ပယီၤ Telegram ပူၤန့ၣ် စံးဝဲဒၣ်လၢ ခဲအံၤန့ၣ် ပှၤလၢအအိၣ်လၢကျဲကပၤဒၣ်လဲာ်န့ၣ် အဝဲန့ၣ်တၢ်စးထီၣ် မၢအထီၣ်ဝဲဒၣ် ပယီၤသုးတၢ်မၤလိလံန့ၣ်လီၤ. ဘၣ်ဆၣ်သနာ်က့န့ၣ် လၢ ခေတ်သစ် Media ဒီးအဝဲန့ၣ်န့ၣ် တၢ်ကစီၣ်အဂုၤအဂၤန့ၣ် ကွဲးပာ်ဖျါထီၣ်ဝဲဒၣ်လၢ လီၤဆီဒၣ်တၢ်ပယီၤအသုး ပယီၤအသုးအခိၣ်အနၢ်သ့ၣ်တဖၣ်န့ၣ် နဲၣ်လီၤဝဲဒၣ် ကယဲၢ်မ့ၢ်ပှၤလၢကဲကၠိသရၣ်မ့ၢ်ဂ့ၤ ကသံၣ်သရၣ်မ့ၢ်ဂ့ၤ ဒီးအဝဲန့ၣ်န့ၣ် ပကတဲတဂၤလၢ်လၢ်လၢအမၤတၢ်ဘၣ်ဃးဒီး government service ပကတဲလၢအမၤတၢ် နိုင်ငံတော်ဝန်ထမ်း သ့ၣ်နီၤ ကယဲၢ်မ့ၢ်ပှၤလၢအနုာ်လီၤမၤတၢ်လၢဒ်သိးလၢပၢၤကီၢ်မ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် ခဲလၢာ်န့ၣ် အမူအဒါဒီးအလီၢ်အလၤအိၣ်ပှဲၤတုာ်ဝဲဒၣ်လၢ အကမၤဝဲဒၣ် တပ်မတော် ကမၤဝဲဒၣ်သုးမုၢ်ဒိၣ်န့ၣ်လီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ်န့ၣ် အဝဲပှၤသ့ၣ်တဖၣ်န့ၣ် တၢ်ကဟ့ၣ်က့ၤအီၤတၢ်သိၣ်လိနၢ် တၢ်သိၣ်လိသီလိဘၣ်ဃးလၢတၢ်ဒုးတၢ်ယၤအဂ့ၢ်အကျိၤ ဒီးတၢ်ကဟ့ၣ်စ့ၢ်ကီးအီၤဒီးတၢ်သ့တၢ်ဘၣ် လၢအဝဲန့ၣ် တၢ်ကမၤသဘှံးကွံာ်ဝဲဒၣ် အဝဲန့ၣ်ပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်န့ၣ် အဝဲထုးထီၣ်ဝဲဒၣ်လံာ် ဒီးမ့ၢ်အီၤလဲၣ်စ့ၢ်ကီးန့ၣ် တဲဖျါထီၣ်ဝဲဒၣ်လၢ အဘျီန့ၣ်တခါန့ၣ် အဝဲဒ်သိးလၢ အဝဲမ့ၢ်အီၤလဲၣ်ဟီန့ၣ် စံးဝဲဒၣ်လၢ ဘၣ်ဃးလၢတၢ် ပကတဲတၢ်ကီတၢ်ခဲလၢအအိၣ်ထီၣ်သ့ၣ်တဖၣ်ခဲအံၤန့ၣ် ထံဖိကီၢ်ဖိကိးဂၤဒဲး ဒီးကလုာ်ဒူၣ်ဖိကိးဂၤဒဲး လၢအဝဲန့ၣ်ပာ်ဖှိၣ်မၤသကိးတၢ် ဒီးအီသံးသ့ၣ်တဖၣ်န့ၣ် ကဘၣ်နုာ်လီၤဝဲဒၣ်လၢသုးခဲလၢာ် ဒီးဒ်သိးလၢအဝဲန့ၣ်ကဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢအဂီၢ်ကန့ၢ်ကသ့အဂီၢ် ဒီးပှၤလၢအမၤတၢ်လၢ အဝဲန့ၣ် အဝဲသ့ၣ်တဖၣ်အဂီၢ်တဂၤလၢ်လၢ် လၢကတိၤတၢ်မ့ၢ်ဂ့ၤ ဒုးတၢ်မ့ၢ်ဂ့ၤ ဟံးက့ၤအဝဲန့ၣ်စပာ် ဒ်သိးတၢ်ဘံၣ်တၢ်ဘၢမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် အဝဲစံးဝဲဒၣ်လၢ ကဟံးန့ၢ်က့ၤဝဲ ခီပညီန့ၣ် ကပာ်ပနီၣ်ဝဲဒၣ်ဒ်အမ့ၢ်ဝဲဒၣ် ထံကီၢ်အပှၤ ပကတဲထံကီၢ်အပှၤ တၢ်ဘံၣ်တၢ်ဘၢဖိတဂၤလီၤ. ဒီးအဝဲစံးဝဲဒၣ်လၢ ပှၤကိးဂၤဒဲးန့ၣ် ထံကီၢ်ဝဲသုထါအဂီၢ်အဂီၢ်န့ၣ် စးထီၣ်လၢပှၤနံၣ် ပကတဲ 18 နံၣ်ဒီးတုၤလၢပှၤ 30 နံၣ် တုၤလၢ 50 ကိးဂၤဒဲးန့ၣ် မ့ၢ်ဝဲဒၣ်အမူအဒါလၢကဘၣ်မၤဝဲဒၣ်န့ၣ်လီၤ. အဃိသတးန့ၣ်ဒီး ပကွၢ်တၢ်တခါန့ၣ် အဝဲတဆီတဆီတဆီန့ၣ် အဝဲပကတဲလၢ ဘူးထီၣ်ဘူးထီၣ် မၤဟဲဃံထီၣ်ဃံထီၣ်လံ. အဃိသတးန့ၣ် ကၠိသရၣ်သမါန့ၣ်သ့ၣ်တဖၣ်န့ၣ် စးထီၣ်လၢကဘၣ်ဒုးတၢ်ဒုး ကဘၣ်ဒုးတၢ်လီၤ. ဒီးတကးဒံးဘၣ်ဒ်ပယီၤတဲဝဲဒၣ်အသိးလၢ ပကတဲလၢ အခီပညီန့ၣ် ပှၤကညီလၢတလါနါလၢအအိၣ်လၢကျဲကပၤဒၣ်လဲာ်န့ၣ် ကဘၣ်ဒုးထီၣ်ဝဲဒၣ်လၢပယီၤသုးတၢ်မၤလိန့ၣ် တမ့ၢ်တၢ်နီတမံၤဘၣ်. တၢ်ဝဲန့ၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ အဲၣ်ဒိးပာ်ဖျါထီၣ်ဝဲဒၣ်လၢ ပယီၤအသုးန့ၣ် အခီပညီန့ၣ် ပှၤထီၣ်ဖိမ့ၢ်ဂ့ၤ, အဝဲန့ၣ် ဒ်သိးပှၤဆွဲကဲရံၣ်သမါ ဒ်သိးပှၤဟးမီဝဲဒၣ် taxi မ့ၢ်ဂ့ၤ, ဒီးကယဲၢ်မ့ၢ်ထံၣ်ပှၤကညီလၢ တဂၤလၢ်လၢ်လၢကျဲကပိာ်ကပၤန့ၣ် အဝဲသ့ၣ်တဖၣ်န့ၣ် ခီပညီအဝဲသ့ၣ်တဖၣ်န့ၣ် ကဖီၣ်ဆူၣ်ဝဲ ဒီးကဟ့ၣ်ဝဲသုးတၢ်မၤလိန့ၣ်လီၤန့ၣ် အဝဲပအဲၣ်ဒိးပာ်ဖျါထီၣ်က့ၤလၢပနၢ်ပၢၢ်အညီန့ၣ်လီၤ. အဃိသတးန့ၣ် ပှၤဟးလၢခုဝ့ၢ်ပူၤသ့ၣ်တဖၣ်န့ၣ် ကြၢးပလီၢ်သးလၢတၢ်ဒ့ၣ်အစၢၤအဝဲအံၤန့ၣ်လီၤ. ဒီးဆူမဲာ်ညါတခါန့ၣ် ယဟံးန့ၢ်လၢပယီၤအ Telegram ပူၤလီၤ. ကွဲးဝဲဒၣ်လၢခဲအံၤန့ၣ်ဒီး မ့မ့ၢ်လၢပယီၤအသုးလၢအအိၣ်ဝဲဒၣ်လၢ ကတၢၢ်တံၢ်န့ၣ် ဘၣ်သုးလီၤက့ၤအသးဆူ အဝဲန့ၣ်သုးက့တၢန့ၣ်လီၤ. ဘၣ်ဆၣ်ဒီး လၢကျဲဒ်အဃိသတးန့ၣ်န့ၣ် သုးက့ယဲၢ်န့ၣ် တမ့ၢ်လၢကအိၣ်မံခံမံတပ့ၤဘၣ်. တုၤလၢကတၢၢ်တံၢ်လီၤတဘျီဃီန့ၣ် အဝဲန့ၣ်န့ၣ် ဆူမဲာ်ညါကထွဲဒီးအခီၣ်ဒ့ခီၣ်ခါသီတခါန့ၣ် ကတပျုာ်ဝဲဒၣ် အဝဲန့ၣ်န့ၣ် ကမၣ်မီၢ်လီၤန့ၣ် အဝဲပယီၤတၢ်ကစီၣ်ကွဲးဝဲဒၣ်န့ၣ်လီၤ. ဘၣ်ဆၣ်ဒီးလီၤတံၢ်ထဲလဲၣ် တလီၤတံၢ်ထဲလဲၣ်န့ၣ် မ့ၢ်ဒၣ်ဝဲပယီၤအဖၠးဆံးယ့တခါ လၢယအဲၣ်ဒိးတဲအီၤ မိၢ်ပၢ်မ့ၢ်ဂ့ၤ သရၣ်သမါမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ သ့ၣ်တဖၣ်န့ၣ် ကြၢးပာ်သူၣ်ပာ်သးလၢတၢ်ဂ့ၢ်အဝဲအံၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ပှဲၤဂံၢ်ပှဲၤဘါ နာ်က့တၢ်လၢယတဲကိးဂၤဒဲးတက့ၢ်. အဝဲန့ၣ်န့ၣ် တၢ်လၢယတဲအီၤသ့ၣ်တဖၣ်န့ၣ် အိၣ်လၢပယီၤကျိာ်ခဲလၢာ်လံ ဒီးယက့ၤတဲက့ၤဒၣ်လၢကညီကျိာ်န့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံန့ၣ်တက့ၢ်.